နံၤလၢအဂ့ၤ အိၣ်ဆူၣ်အိၣ်ချ့, ဆိစံးဘျုးဘၣ်ယွၤလၢဟ့ၣ်ပှၤတၢ်ဆၢကတီၢ်, ဒ်သိးပကမၤလိသကိးအိၣ်ဘှံးနံၤတၢ်မၤလိန့ၣ်လီၤ. ဒီးယစံးဘျုးဘၣ်နသုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ်န့ၣ်လီၤ. ပတုၤဃီၤလၢတၢ်မၤလိ 13 လံ, မ့ၢ်ဝဲဒၣ်တၢ်တခွါထၢအံၤအလီၢ်ခံကတၢၢ်လီၤ. တၢ်မၤလိအခိၣ်တီလၢတနွံညါအံၤန့ၣ် မ့ၢ်ဝဲကစၢ်ခရံာ်လၢတၢ်မၤကွၢ်ဖးဒိၣ်အပူၤ, တချုးလဲၤဒံးဆူညါဘၣ်န့ၣ်, မ်ပအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢ နပၢဆှၢခုကယာ်ပှၤတုၤကဒီးလၢဆၢကတီၢ်နၣ်ရံၣ်အံၤအဃိန့ၣ်လီၤ. တကးဒံးဘၣ်ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ် လၢပကကွၢ်ဃီၤနကလုၢ်နကထါတတီၤဖိအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့စ့ၢ်ကီးလၢနကဆှၢလီၤနသးစီဆှံလၢပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ပှၤ လၢနကလုၢ်နကထါလၢပကမၤလိတတီၤညါအံၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပဃ့စ့ၢ်ကီးလၢနသးစီဆှံကမၤစၢၤပှၤ ဒ်သိးဒီးပကသ့စိာ်မူစိာ်ဂဲၤနကလုၢ်နကထါလၢပနၢ်ဟူ လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဆၢကတီၢ်နၣ်ရံၣ်အံၤ ပာ်လီၤနစုပူၤဒီး အိၣ်ဒီးပှၤဟ့ၣ်ပှၤနီၢ်ခိနီၢ်သးတၢ်ဂံၢ်တၢ်ဘါခံမံၤခံကတၢၢ်လၢာ်စ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢ မးသဲအခိၣ် 27 ဆၢဖိ 46, ဒီး 9 နၣ်ရံၣ်ဃၣ်ဃၣ်န့ၣ် ယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, အ့လံ, အ့လံ, လၤမါစဘၤဃသးနံ, ဒ်ပစံးတၢ်အသိး, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. တၢ်မၤလိတနွံညါအံၤစးထီၣ်ဝဲဒၣ်ဒီးတၢ်သံကွၢ်, စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ဒဲးဘးဒီးတၢ်နးတၢ်ဖှီၣ် ဟဲအိၣ်ထီၣ်ဝဲအဆိကတၢၢ်ဒ်လဲၣ်. တၢ်စံးဆၢအီၤဒ်န့ၣ်, တၢ်တဖၣ်အံၤဟဲအိၣ်ထီၣ်ဝဲန့ၣ် မ့ၢ်လၢပှၤလၢအအိၣ်ဒီးတၢ်သဘျ့တဖၣ်မၤဟးဂူာ်ဟးဂီၤတၢ်သဘျ့လၢယွၤဟ့ၣ်လီၤအဝဲသ့ၣ်အဃိန့ၣ်လီၤ. ဒီးတၢ်သံကွၢ်လၢအမဲာ်ညါအီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့ၢ်ယွၤတသ့ၣ်ညါဆိပာ်စၢၤဝဲလၢ ပှၤတဖၣ်အံၤကလီၤကမၣ်ဝဲဘၣ်န့ၣ်လဲၣ်. ဒီးတၢ်စံးဆၢအီၤဒ်န့ၣ် ယွၤသ့ၣ်ညါဝဲ, ဘၣ်ဆၣ်သနာ်က့န့ၣ် ယွၤတ့လီၤပှၤန့ၣ်လီၤ. ယအဲၣ်ဒိးဖးကဒီးယဲလံာ်စီဆှံတဆၢ, ပထံၣ်န့ၢ်အီၤလၢ ဧ့ၤဘြံၤခိၣ် 4 ဆၢဖိ 15, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤပဂံၢ်စၢ်ဘါစၢ် တသ့ဘၣ်န့ၣ်တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး, ဒ်ပဝဲအသိးန့ၣ်, ဘၣ်ဆၣ်ဒီးအတၢ်ဒဲးဘးတအိၣ်ဘၣ်. တဖဲအံၤန့ၣ် ကစၢ်ယ့ၣ်ၡူးခရံာ်ဆၢတဲာ်လီၤသး လၢကတူၢ်ဘၣ်တၢ်ဒိၣ်ဒိၣ်မုၢ်မုၢ် ဒီးဟဲလီၤဝဲဒၣ်လၢဟီၣ်ခိၣ်တဖျၢၣ်အံၤအပူၤန့ၣ်လီၤ. တၢတထံၣ်န့ၣ် ဒ်သိးဒီးအဝဲကပျးဒိပျးတဲာ်ပှၤအဂီၢ်န့ၣ်လီၤ. ဒီးခံခါတခါန့ၣ်န့ၣ် ဟဲတူၢ်တၢ်လၢပဂီၢ်, ဒ်သိးဒီးပဝဲဒၣ်နၤယၤသ့ၣ်တဖၣ် ကထံၣ်ဘၣ်တၢ်မုၢ်လၢ်လၢအတၢ်တူၢ်ဘၣ်အပူၤန့ၣ်လီၤ. ဂ့ၤလံ, ခဲအံၤပကလဲၤဆူလၢတၢ်မၤလိအပူၤန့ၣ်လီၤ. တဖဲအံၤတၢ်သံကွၢ်လၢတနွံညါအံၤအဂီၢ်န့ၣ် အိၣ်ဝဲခံထံၣ်, တၢတထံၣ်န့ၣ် ခရံာ်တူၢ်တ့ၢ်တၢ်နးတၢ်ဖှီၣ်မနုၤလၢပဂီၢ်န့ၣ်လဲၣ်. တၢ်သံကွၢ်ခံခါတခါအီၤဒ်န့ၣ် ပမၤလိဘၣ်တၢ်မနုၤသ့ဝဲလၢအတၢ်နးတၢ်ဖှီၣ်အအိၣ်န့ၣ်လဲၣ်. ဂ့ၤလံ, ခဲအံၤပကလဲၤဆူမုၢ်ခီၣ်ထံးနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ မုၢ်နံၤလၢအဆိတဖၣ်. အဝဲအံၤန့ၣ် ကဲဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်အိၣ်မူလၢအနီၢ်အစ့းအခါ, တၢ်အိၣ်မူလၢအဆိတဖၣ်န့ၣ်လီၤ. လံာ်စီဆှံတပာ်ဖျါထီၣ်ဝဲဒၣ်အါအါဘၣ်. ဘၣ်ဆၣ်သနာ်က့ လံာ်စီဆှံဟ့ၣ်ပှၤတၢ်အိၣ်အသး ဖဲကစၢ်ယ့ၣ်ၡူးခရံာ်ဒိၣ်ထီၣ်အဆၢကတီၢ်န့ၣ်လီၤ. ပမ့ၢ်ကွၢ်ဖဲလူၤကၣ်အခိၣ် 2 ဆၢဖိ 7 န့ၣ်, ဒီးဆံးစၢ်န့ၣ်အဖိဝဲၢ်ကိဖိခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပူၤမံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. ဒ်ပသ့ၣ်ညါအသိးလီၤ, ကစၢ်ယ့ၣ်ၡူးခရံာ် ဟဲအိၣ်ဖျဲၣ်ထီၣ်အခါန့ၣ် အတၢ်လီၢ်တအိၣ်ဘၣ်. လၢတၢ်န့ၣ်အဃိန့ၣ် ဘၣ်လဲၤအိၣ်ဖျဲၣ်ထီၣ်ဝဲဒၣ်လၢ ကျီအီၣ်ဆၣ်အလီၢ်န့ၣ်လီၤ. ဒီးပမ့ၢ်ကွၢ်ဃီၤဖဲလူၤကၣ်အခိၣ် 2 ဆၢဖိ 22 တုၤလၢ 24 န့ၣ်, ခီဖျိလၢအကဲဖိဝဲၢ်ကိ ဒီးကဲဝဲဒၣ်ပှၤအံၣ်စရ့လးဖိအဃိန့ၣ်ဒီး အမိၢ်ပၢ်သ့ၣ်တဖၣ်ဘၣ်လဲၤကၠီၤအီၤလၢတၢ်လုၢ်ဟံၣ်ဒီး လုၢ်ထီၣ်န့ၢ်အီၤလၢတၢ်လုၢ်န့ၣ်လီၤ. ခီဖျိလၢအမိၢ်ပၢ်ဖှီၣ်အဃိန့ၣ်ဒီး အဝဲသ့ၣ်ကလုၢ်ထီၣ်လၢ ကျီၢ်သ့ၣ် မ့ၢ်တလဲၤသ့ၣ် သိသ့ၣ်တသ့ဘၣ်. ဒီးအဝဲသ့ၣ်လုၢ်ထီၣ်ဝဲဒၣ်လၢထိၣ်လွံၢ်ဘုၣ်ဖိခံဘ့ၣ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢမးသဲအခိၣ် 2 ဆၢဖိ 13 န့ၣ်, ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အခါန့ၣ် စီၤပၤဟ့ရိာ် ဃုမၤသံအီၤလီၤ. လၢတၢ်န့ၣ်အဃိန့ၣ် အမိၢ်ပၢ်ဟံးန့ၢ်အီၤဒီး ဘၣ်လဲၤစံၣ်ဝဲဒၣ်လၢကီၢ်အဲၤကူပတူးန့ၣ်လီၤ. ဒီးပမ့ၢ်ကွၢ်ဃီၤဖဲ ယိၤဟၣ်ခိၣ် 1 ဆၢဖိ 46 န့ၣ်, ဒီးစီၤနၤသနံးလးစံးဘၣ်အီၤ, တၢ်ဂ့ၤတၢ်ဝါတမံၤမံၤဟဲထီၣ်လၢနၤစရ့းအပူၤဘၣ်ကသ့ဧါ. ဒီးစီၤဖံလံးပူးစံးဘၣ်အီၤ, ဟဲကွၢ်တက့ၢ်. ဖဲဖဲအံၤန့ၣ် စီၤဖံလံးပူး ဟဲက့ၤစံၣ်ဒီး တဲဘၣ်စီၤနၤသနံးလးလၢကဟဲကွၢ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ် ဖဲစးထီၣ်စိာ်တၢ်သးခုကစီၣ်အခါန့ၣ်, ဒီးစီၤနၤသနံးလးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ဂ့ၤတၢ်ဝါတမံၤမံၤဟဲထီၣ်လၢနၤစရ့းအပူၤကသ့ဧါ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ် ဒိၣ်ထီၣ်ဝဲဒၣ်လၢ သဝီနၤစရ့းအပူၤ လၢအပှဲၤဝဲဒၣ်ဒီးတၢ်ဒဲးဘး ဒီးပှဲၤဝဲဒၣ်ဒီးတၢ်အၢတၢ်သီအဃိန့ၣ်လီၤ. ဆိကမိၣ်ထီၣ်ကဒါအံၤဖဲဖဲအံၤ ကစၢ်ယ့ၣ်ၡူးခရံာ် ဒိၣ်ထီၣ်ဝဲဒၣ်လၢတၢ်ကီတၢ်ခဲအပူၤ အိၣ်ဝဲဒၣ်လၢပှၤအၢပှၤသီသ့ၣ်တဖၣ်အကဆၢန့ၣ်လီၤ. အကဲဝဲဒၣ်ပှၤဂ့ၤပှၤဝါ, အဒိၣ်ထီၣ်ဝဲဒၣ်လၢပှၤအၢပှၤသီအပူၤန့ၣ်လီၤ. အကထံၣ်ဘၣ်ဝဲဒၣ်တၢ်အၢတၢ်သီလီၤ. လၢတၢ်န့ၣ်အဃိန့ၣ် အတၢ်တူၢ်ဘၣ်သ့ၣ်တဖၣ် ကအိၣ် အသးတမုာ်ဘၣ်, ပနၢ်ပၢၢ်သ့န့ၣ်လီၤ. အါစုအါဘျီန့ၣ် လၢပတၢ်အိၣ်မူပူၤန့ၣ် ပှၤကဒုၣ်ဒွဲၣ်စံးအၢပှၤလီၤ. ပတူၢ်ဘၣ်တမုာ်ဘၣ်. ပဝဲဒၣ်န့ၣ် ပကဲပှၤဂံၢ်စၢ်ဘါစၢ်, ပအိၣ်ဒီးတၢ်ဒဲးဘး, ပမၤတၢ်ဒဲးဘးသ့လီၤ. ပတူၢ်ဘၣ်မ့ၢ်တမုာ်ဘၣ်န့ၣ် ကစၢ်ယ့ၣ်ၡူးခရံာ်လၢ အပှဲၤဝဲဒၣ်ဒီးတၢ်ဂ့ၤတၢ်ဝါ တအိၣ်ဒီးတၢ်ဒဲးဘးနီတစဲးဘၣ်န့ၣ် ကတူၢ်ဘၣ်ဝဲဒၣ်ထဲထဲလဲၣ်. တၢ်ဘျုး အဆိကတၢၢ်သးခုစံးဘျုးကစၢ်ဒိၣ်မးမ့ၢ်နီၤ, အဂ့ၢ်ဒ်အံၤလၢ ပန့ၢ်ထံၣ်လိာ်က့ၤသးလၢ အိၣ်မူဒံးတၢ်မၤလိပူၤတဘျီကဒီးမ့ၢ်နီၤ, ဒီးအိၣ်မူဒံးတၢ်မၤလိလၢပကမၤလိအတနံၤညါအံၤန့ၣ် အခိၣ်တီန့ၣ်ကဲဒၣ် ဘၣ်တၢ်သမၢအီၤဒီးညိကွံာ်အီၤလၢပှၤကညီတဖၣ်မ့ၢ်နီၤ, ပထံၣ်ဒီးဖဲ September 19 သီနီၤ. ဒီးဖဲလံာ်စီဆှံလၢပကဖးအီၤအဆိကတၢၢ်သၢဆၢန့ၣ်မ့ၢ်နီၤ, ပထံၣ်ဒီးဖဲမးသဲခိၣ် 12 အဆၢဖိ 12 တုၤဖဲ 24, ဒီးလူၤကၣ်ခိၣ် 4 အဆၢဖိ 21 တုၤဖဲ 30, ဒီးယိၤဟၣ်ခိၣ် 8 အဆၢဖိ 58 တုၤဖဲ 59 မ့ၢ်နီၤ. ဒီးဖဲပဖးဝဲဒၣ်လံာ်စီဆှံဖိသၢဆၢအံၤမ့ၢ်နီၤ, မ်ပပာ်လၢပသးပူၤလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤ အကဲဝဲဒၣ်တၢ်ဘၣ်တ့ကစၢ်လၢ အဝဲတ့လီၤဝဲဒၣ်မူခိၣ်ဒီးဟီၣ်ခိၣ်မ့ၢ်နီၤ, ဒီးအဝဲဟဲဟ့ၣ်လီၤအသး ဒီးလုၢ်ထီၣ်အသးလၢ ဟီၣ်ခိၣ်ဒီဘ့ၣ်အတၢ်ဒဲးဘးအဂီၢ်မ့ၢ်နီၤ. အဃိန့ၣ်လံာ်စီဆှံဖိသၢဆၢဖဲမ့ၢ်နီၤ ပမ့ၢ်ဖးန့ၣ် အဝဲကဒုးနၢ်ပၢၢ်ပှၤဘၣ်ဃးဝဲဒၣ်လၢ တၢ်နးတၢ်ဖှီၣ်လၢကစၢ်ယ့ၣ်ၡူးခရံာ်ဟဲတူၢ်ဘၣ်ဝဲဒၣ်လၢ ဟီၣ်ခိၣ်တဖျၢၣ်အံၤအပူၤလၢအတၢ်အိၣ်မူပူၤဒ်လဲၣ်မ့ၢ်နီၤ. ဒီးလံာ်စီဆှံဖိသၢဆၢအံၤ ပတဖးလၢၤဘၣ်ဒီး ပကတဲက့ၤလၢအဖုၣ်မ့ၢ်နီၤ. ဒီးပမ့ၢ်ကွၢ်ဖဲမးသဲခိၣ် 12 အဆၢဖိ 22 တုၤဖဲ 24 ဖဲအဝဲတဲပှၤ, ကစၢ်ယ့ၣ်ၡူးခရံာ်န့ၣ် ဘၣ်တဘျီန့ၣ် အဝဲမၤဘျါပှၤတဂၤမ့ၢ်နီၤ, ပှၤတဂၤလၢတၢ်နါအိၣ်လၢအလိၤဒီး အဝဲတထံၣ်တၢ်ဘၣ်, ဒီးအဝဲတဲတၢ်တသ့ဘၣ်မ့ၢ်နီၤ. ကစၢ်ယ့ၣ်ၡူးခရံာ်မၤဘျါအီၤဝံၤအီၤဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကမၢကမၣ်နီၤ. ဒီးမ့မ့ၢ်လၢပှၤဖၤရံၤၡဲဟီန့ၣ် အဝဲတဲဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ကဲဝဲဒၣ်တၢ်နါအခိၣ်နီၤ, အကဲဒၣ်ဘၤဟလးစဘူၤမ့ၢ်နီၤ, အမ့ၢ်တကဲဝဲဒၣ်တၢ်နါအခိၣ်ဘၣ်န့ၣ်န့ၣ် အတနီၤဟးထီၣ်ဝဲဒၣ်တၢ်နါဘၣ်မ့ၢ်နီၤ. ဒီးမ့ၢ်ကွၢ်ဒၣ်က့ၤဖဲလူၤကၣ်ခိၣ် 4 အဆၢဖိ 21 တုၤဖဲ 30 ဟီန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်မ့ၢ်နီၤ, တၢ်လၢဝံၤသ့ၣ်တဖၣ်န့ၣ်မ့ၢ်နီၤ, တၢ်တဘၣ်တူၢ်လိာ်အီၤလၢအထံအကီၢ်နီတဂၤဘၣ်မ့ၢ်နီၤ. ဒီးမ့ၢ်ကွၢ်ဒၣ်က့ၤဖဲယိၤဟၣ်ခိၣ် 8 အဆၢဖိ 58 တုၤဖဲ 59 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တချုးလၢစီၤအၤဘြၤဟၣ်အိၣ်ထီၣ်လံၤလံၤဘၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အိၣ်ဘၣ်စၢၤလၢစီၤအၤဘြၤဟၣ်အမဲာ်ညါမ့ၢ်နီၤ. ခီဖျိလၢအဝဲတဲဒၣ်ဝဲန့ၣ်အဃိန့ၣ်န့ၣ် ပှၤဂီၢ်မုၢ်န့ၣ် ကကွံာ်အီၤလၢလၢၢ်မ့ၢ်နီၤ. ဒီးဖဲန့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်ခူသူၣ်အသး ဒီးအဝဲဟးထီၣ်ကွံာ်လၢတၢ်လုၢ်ဟံၣ်အပူၤမ့ၢ်နီၤ. ဒီးဖဲမ့ၢ်နီၤ ပထံၣ်ဘၣ်ဝဲဒၣ်လၢ ခိၣ်နၢ်မ့ၢ်ဂ့ၤ ပှၤမုၢ်ဆ့ၣ်မုၢ်ဂီၤဖိမ့ၢ်ဂ့ၤန့ၣ် ဘၣ်ဃးဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်အိၣ်မူ ဒီးအတၢ်မၤ ဒီးအတၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသ့ၣ်သမၢဝဲဒၣ်တလီၢ်လီၢ်တလီၢ်လီၢ်မ့ၢ်နီၤ. အနီၢ်ကီၢ်ဃီန့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ပညိၣ်န့ၣ် လၢကအုၣ်က့ၤခီၣ်က့ၤအဝဲသ့ၣ်မ့ၢ်နီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပထံၣ်ဘၣ်ဝဲဒၣ်လၢအဝဲတူၢ်ဘၣ်ဝဲဒၣ် ဆါဒိၣ်မးမ့ၢ်နီၤ. အဃိန့ၣ် ဖဲတၢ်မၤလိဟ့ၣ်ပှၤအဒိမ့ၢ်နီၤ လီၤဂာ်ဒ်သိးလၢ မိၢ်ပၢ်န့ၣ် သ့ၣ်ညါဝဲဒၣ် ဖိတဂၤလၢအဝဲကျဲကမၣ် ဒီးလိၣ်ဘၣ်ဝဲဒၣ်တၢ်မၤစၢၤမ့ၢ်နီၤ. ဒီးမိၢ်ပၢ်န့ၣ် အသးအိၣ်ဟ့ၣ်လီၤတၢ်ခဲလၢာ်လၢ ဖိတဂၤအံၤအဂီၢ်မ့ၢ်နီၤ. တၢ်မ့ၢ်သးဖိတဂၤအံၤဟီဒ်န့ၣ် အဝဲသမၢဝဲဒၣ်မိၢ်ပၢ် ဒီးတကနၣ်ဃုာ်အမိၢ်အပၢ်ဘၣ်မ့ၢ်နီၤ. အါန့ၢ်ဝဲန့ၣ် အဝဲမၤအါထီၣ်ဘၣ်ဃးဝဲဒၣ်လၢတၢ်သးဘၣ်အၢမ့ၢ်နီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲအံၤမ့ၢ်နီၤ တၢ်တမံၤဃီ ကစၢ်ခရံာ်တူၢ်ဘၣ်တၢ်ဒ်န့ၣ်မ့ၢ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲဖဲမးသဲခိၣ် 23 အဆၢဖိ 37 ဖဲမ့ၢ်နီၤ အဝဲတဲဝဲဒၣ်, ယရူၤၡလ့ၣ်ဧၢ, ယရူၤၡလ့ၣ်ဧၢ, နဲဒၣ်အံၤ နမၤသံဝံတဖၣ်, ဒီးပှၤလၢတၢ်မၢလီၤအီၤဆူနအိၣ်တဖၣ်န့ၣ် နကွံာ်အီၤလၢလၢၢ်လီၤ. ဒ်စီၤမိၢ်ပှၢ်ဒုးအိၣ်ဖှိၣ်အဖိလၢအဒံးစ့အဖီလာ်အသိးန့ၣ်, တၢ်မိၣ်ဒုးအိၣ်ဖှိၣ်ဘၣ်ယသးလၢနဖိတဖၣ်အဘျီဆံးအါလဲၣ်. မ့မ့ၢ်နဲဒၣ်အံၤ နသးတအိၣ်ဘၣ်နီၤ. ပထံၣ်ဘၣ်ဖဲမ့ၢ်နီၤ ကစၢ်ခရံာ်တူၢ်ဘၣ်ဝဲဒၣ်ဒ်လဲၣ်န့ၣ် ပထံၣ်ဘၣ်ဖဲမ့ၢ်နီၤ. ကစၢ်ခရံာ်အတၢ်တူၢ်ဘၣ်န့ၣ် တမ့ၢ်လၢအကစၢ်ဂီၢ်ဘၣ်, တမ့ၢ်ဝဲဒၣ်လၢပှၤညိကွံာ်အီၤဒီးအတူၢ်ဘၣ်ဝဲဒၣ်အသးဘၣ်ဒိ တမ့ၢ်လၢကစၢ်ဂီၢ်ဘၣ်မ့ၢ်နီၤ. ပထံၣ်ဘၣ်ဖဲန့ၣ် အဝဲတူၢ်ဘၣ်ဝဲဒၣ်လၢပှၤတဂၤလၢ သမၢအီၤအဂီၢ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါဝဲဒၣ်မ့ၢ်နီၤ, ပှၤလၢအသမၢအီၤတဂၤဒီးပှၤလၢအသးဟ့အီၤတဂၤန့ၣ် ခဲခဲအံၤန့ၣ် တၢ်ကမၤအသးလၢအီၤဒ်လဲၣ်န့ၣ် ကစၢ်ခရံာ်ထံၣ်ဝဲဒၣ်အဃိန့ၣ်န့ၣ် ကစၢ်ခရံာ်န့ၣ် အဝဲသးဘၣ်ဒိမ့ၢ်နီၤ. အဃိန့ၣ် ပထံၣ်ဘၣ်ဖဲမ့ၢ်နီၤ တၢ်လီၤသးအုးတခါန့ၣ်န့ၣ် အနီၢ်ကီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဟဲဒ်သိးလၢဂုာ်ကျဲးစၢးဒ်သိးလၢကအုၣ်က့ၤခီၣ်က့ၤအဝဲသ့ၣ်မ့ၢ်နီၤ. တၢ်မ့ၢ်သး အဝဲသ့ၣ်ဟီဒုန့ၣ် အဝဲသမၢဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒုးပှဲၤပှဲၤလီၤမ့ၢ်နီၤ. အဃိန့ၣ် မ်ပဟံးန့ၢ်ဝဲဒၣ် တၢ်မၤလိဘၣ်ဃးဝဲဒၣ်လၢ မုၢ်တနံၤညါအံၤ တၢ်မၤလိဖဲပမၤလိခဲကနံၣ်အံၤမ့ၢ်နီၤ. အဃိန့ၣ် ပတၢ်အိၣ်မူစ့ၢ်ကီးမ့ၢ်နီၤ မ်ပကပလီၢ်ပသး ဒီးပသုတသမၢကစၢ်ခရံာ်တဂ့ၤမ့ၢ်နီၤ. ဒီးအါန့ၢ်ဝဲန့ၣ် မ်ပကအိၣ်မူဝဲဒၣ်တၢ်အိၣ်မူယိယိဖိဒ်သိးလၢကစၢ်ယ့ၣ်ၡူးခရံာ် ဟဲအိၣ်မူပၠးပှၤလၢဟီၣ်ခိၣ်ချၢမ့ၢ်နီၤ. မ်ပသုတဃုဝဲဒၣ်လီၢ်လၤဖဲဟီၣ်ခိၣ်တဘ့ၣ်အံၤအဖီခိၣ်တဂ့ၤမ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒုးပှဲၤပှဲၤအံၤဒီး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်မ့ၢ်နီၤ. ဒီပုၢ်ဝဲၢ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးထီၣ်ဝဲကစၢ်ကလုၢ်ကထါအံၤလီၤ. တနံၤညါအံၤ လၢယကဘၣ်တဲန့ၣ် မုၢ်သၢနံၤ Tuesday ခိၣ်တီမ့ၢ်ဝဲဒၣ် ယ့ၣ်ၡူးလၢက့ၤသ့းစ့မနးအပူၤ ကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်လၢအပှဲၤဒီးတၢ်ဒဲးဘး, ဒီးဟံးန့ၢ်ဝဲဒၣ်ပှၤကညီအက့ၢ်အဂီၤန့ၣ်လီၤ. ပှၤကညီန့ဆၢၣ် လၢကဘၣ်ဟံးန့ၢ်ဝဲဒၣ် လၢတၢ်ဒဲးဘးအဘူးအလဲလၢအမ့ၢ်ဝဲဒၣ်တၢ်သံန့ၣ်လီၤ. Desire Ages လၢ 690 စံးဝဲ, ကစၢ်ခရံာ်ဆၢတဲာ်အသး, ဒီးအဝဲကအုၣ်က့ၤခီၣ်က့ၤဝဲဒၣ်ပှၤကညီ, တုၤဒၣ်လဲာ်လၢအဝဲကပှ့ၤက့ၤဝဲလၢအသးသမူ, ဒီးတူၢ်လိာ်ဝဲဒၣ် တၢ်သံလၢအလီၤပျံၤလီၤဖုးဝဲအံၤ, ခီဖျိလၢအတၢ်သံဝဲအံၤအဃိ, ပှၤကညီလၢအကကွဲၢ်န့ၣ် ကန့ၢ်ဘၣ်တၢ်အုၣ်ခီၣ်က့ၤန့ၣ်လီၤ. ကစၢ်ခရံာ်ပာ်တီၢ်က့ၤဝဲဒၣ်တၢ်လီၢ်လၢမူခိၣ်, တၢ်လီၢ်လၢအစီဆှံ, တၢ်လီၢ်လၢပှဲၤဒီးတၢ်သူၣ်ဖှံသးညီဒီးတၢ်လၤတၢ်ကပီၤ, ဒီးအဝဲဟဲလီၤလၢဟီၣ်ခိၣ်တဘ့ၣ်အံၤ ပှဲၤဒီးတၢ်ဒဲးဘး, ဒီးအုၣ်ခီၣ်က့ၤဝဲဒၣ်သိလၢအလီၤမၢ်, ဒီးဟီၣ်ခိၣ်တဘ့ၣ်လၢလီၤဝဲဒၣ်လၢတၢ်ဒဲးဘးပူၤန့ၣ်လီၤ. မၤကူး 14 ဆၢဖိ 32 တုၤလၢ 36 န့ၣ်, ဒီးအဝဲသ့ၣ်လဲၤဝဲတၢ်လီၢ်ကိးဝဲဒၣ်လၢက့ၤသ့းစ့မနး, ဒီးကစၢ်ခရံာ်စံးဝဲဒ်အံၤ, အိၣ်ခိးဖဲအံၤ ဖဲယကလဲၤဒီးဃ့ဘါထုကဖၣ်တၢ်န့ၣ်လီၤ. အဝဲအံၤအဆၢကတီၢ်မ့ၢ်ဝဲဒၣ်တချုးလၢကစၢ်ခရံာ်တၢ်တချုးပျၢ်ထီၣ်အီၤလၢထူၣ်စုညါလိၤဒံးဘၣ်အကတီၢ်ခါန့ၣ်လီၤ. ကစၢ်ခရံာ်လဲၤကိးဝဲဒၣ်စီၤပ့းတရူး, စီၤယၤကိာ် ဒီးစီၤယိၤဟၣ် အိၣ်ဒီးအီၤ, ဒီးအဝဲပှဲၤဝဲဒီးတၢ်ကိၢ်တၢ်ဂီၤ, ဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. Desire Ages လၢ 689 န့ၣ် ပာ်ဖျါဝဲစ့ၢ်ကီးလၢ ကစၢ်ခရံာ်တူၢ်ဘၣ်ဝဲ ခီဖျိလၢတၢ်ဒဲးဘးဝဲအံၤန့ၣ် ထုးလီၤဖးအီၤဒီးအပၢ်န့ၣ်လီၤ. ဒီးဖဲအံၤန့ၣ် တၢ်လၢအဝဲကတူၢ်ဘၣ်ခီၣ်ဘၣ်ဝဲန့ၣ်, ဒီးအဝဲကသူဝဲဒၣ် ယွၤတၢ်စိတၢ်ကမီၤ ဒ်သိးလၢကမၤပူၤဖျဲးအသးဒ်န့ၣ်လံတက့ၢ်တသ့ဘၣ်. ဒ်ပှၤကညီတဂၤအသိး ကဘၣ်တူၢ်ဘၣ်ခီၣ်ဘၣ်ဝဲ လၢပှၤကညီတၢ်ဒဲးဘးအဘူးအလဲ လၢအမ့ၢ်ဝဲတၢ်သံဝဲအံၤန့ၣ် ကဘၣ်လဲၤခီဖျိဝဲလီၤ. ဒ်ပှၤကညီတဂၤအသိးန့ၣ် အကဘၣ်တူၢ်ဘၣ်ဝဲဒၣ် ယွၤအတၢ်သးဒိၣ်ထီၣ်ထီဒါက့ၤဝဲဒၣ် တၢ်လီၤကမၣ်န့ၣ်လီၤ. ကဒံးဘၣ်ဒီးအဝဲတဲဝဲဒၣ်အပျဲၢ်အဘီၣ်ဒ်လဲၣ်, ယသးပှဲၤဒီးတၢ်သးအုးတုၤဒၣ်လဲာ်လၢယကသံတ့ၢ်မးလီၤ. အိၣ်ဒီးယၤဒီးစီၤသီဒီးယၤန့ၣ်တက့ၢ်. ဘၣ်ဆၣ်သနာ်က့န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် စီၤသီဒီးကစၢ်ခရံာ်ထဲဒၣ်လၢတနၣ်ရံၣ်ဒၣ်လဲာ်တကဲဘၣ်န့ၣ်လီၤ. ဒီးအဝဲလဲၤဝဲဒၣ်လၢခါဆူညါ, ဒီးထိၣ်လီၤပီၢ်သးလၢဟီၣ်ခိၣ်လိၤ, ဒီးအဝဲဃ့ဘါထုကဖၣ်တၢ်ဒ်လဲၣ်. မ့ၢ်သ့န့ၣ် နၣ်ရံၣ်လၢအၢသီလၢအိၣ်ခိးပာ်ယခိၣ်န့ၣ်, ဒီးမ့ၢ်သ့န့ၣ် မ်အလဲၤပူၤကွံာ်ယၤန့ၣ်တက့ၢ်. ဒီးအဝဲဃ့ဘါထုကဖၣ်လၢအပၢ်အိၣ် Abba Father ဝဲ, အဝဲကိးပသူထီၣ်, တၢ်ခဲလၢာ်ခဲဆ့န့ၣ် သ့တၢ် နသ့တၢ်လၢာ်လီၤ. ဝံသးစူၤဟံးထီၣ်က့ၤဝဲဒၣ် လီခီလၢယကဘၣ်တူၢ်ဘၣ်ခီၣ်ဘၣ်အံၤ, ဟးယံၤယၤန့ၣ်တက့ၢ်. ဘၣ်ဆၣ်သနာ်က့န့ၣ် တမ့ၢ်ဘၣ်ယသးဘၣ်, မ့မ့ၢ်တခီန့ၣ် ဖဲဒၣ်နသးလီၤ. ကစၢ်ခရံာ်အနီၢ်ကစၢ် အးလီၤသးလၢစ့စ့ လၢအတၢ်ဘၣ်သးဆူအပၢ်အိၣ်န့ၣ်လီၤ. လူၤကၣ် 22 ဆၢဖိ 43 တုၤလၢ 44 န့ၣ်, ဒီးမူခိၣ်ကျိၤ ဟဲလီၤလီၣ်ဖျါထီၣ်သး, ဒီးဟ့ၣ်ဆူၣ်ထီၣ်ဝဲဒၣ်ကစၢ်ခရံာ်အဂံၢ်ဘါန့ၣ်လီၤ. ဒီးအဝဲဃ့ဘါထုကဖၣ်တလီၢ်လီၢ်, ဒီးပှဲၤဝဲဒီးတၢ်ကိၢ်တၢ်ဂီၤလၢအသူၣ်ကံၢ်သးလဲ, ဒီးအကပီၤန့ၣ် အကပၢၤန့ၣ် လီၤဝဲဒၣ်လၢဟီၣ်ခိၣ်လိၤလီၤဂာ်ဒ် တၢ်သွံၣ်ဖးဒိၣ်အသိးန့ၣ်လီၤ. မးသဲအခိၣ် 26 အဆၢဖိ 39 န့ၣ်, ဒီးလဲၤဝဲလၢညါတစဲးဖိ, ဒီးတီၤလီၤအစုကျးလီၤမဲာ်, ဒီးဘါထုကဖၣ်တၢ်, ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, ဖဲဒၣ်နသးလီၤ. တၢ်ထုကဖၣ်တခါဃီ ကစၢ်ခရံာ်ဃ့ဘါထုကဖၣ်သၢဘျီညါ, ခီဖျိလၢကဘၣ်လဲၤခီဖျိဝဲဒၣ် တၢ်ဆူးတၢ်ဆါဒီးတၢ်တူၢ်ဘၣ်ခီဘၣ်အံၤအဃိသတးဒီး ဃ့တၢ်လၢအပၢ်အအိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အပၢ် အတၢ်ဘၣ်သးလၢကအီၣ်ဝဲဒၣ်လီခီဝဲအံၤ, ဒီးကတူၢ်သံသးလၢထူၣ်စုညါလိၤ, ဒ်န့ၣ်ဘၣ်ဒီး အဝဲအုၣ်ခီၣ်က့ၤဝဲဒၣ် ပှၤတၢ်ဒဲးဘးဖိလၢတၢ်ဒဲးဘးပူၤ, ဒီးပှ့ၤက့ၤဝဲဒၣ် ပှၤတၢ်ဒဲးဘးဖိလၢဟီၣ်ခိၣ်လၢအလီၤမၢ်တဘ့ၣ်အံၤ ကသ့ဝဲန့ၣ်လီၤ. 2 ကရံၣ်သူး 5 အဆၢဖိ 21 န့ၣ် ကစၢ်ခရံာ်တဲဝဲဒၣ် တမၤတၢ်ကမၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် အဝဲတူၢ်တၢ်ကမၣ်လၢနၤယၤသ့ၣ်တဖၣ်, ဒ်န့ၣ်ဘၣ်ဒီး ပကမၤဘၣ်လီၢ်ဘၣ်စးဃုာ်ဒီးယွၤခီဖျိလၢကစၢ်ခရံာ်အဃိန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ပဝဲသ့ၣ်တဖၣ် ကိးနီၢ်ဒဲးထူၣ်ထီၣ်န့ၣ်တက့ၢ်. တၢ်ဘျုးလီၤ. ကဲဂ့ၤလံ ခဲအံၤပကဆဲးလၢတၢ်မၤလိအသီတနံၤကဒီး, တၢ်မၤလိမုၢ်လွံၢ်နံၤန့ၣ် ခိၣ်တီန့ၣ် ယွၤလၢအဘၣ်တၢ်ပျၢ်ထီ, ယွၤလၢအဘၣ်တၢ်ပျၢ်ထီတဂၤ, ဒီးတၢ်မ့ၢ်ကွၢ်ဖဲနီၤ တၢ်အဝဲဒၣ် အဆၢကတီၢ်ဖဲရိမ့ၤ ပဝဲဒၣ်အဆၢကတီၢ်န့ၣ် တၢ်သံ, တၢ်စံၣ်ညီၣ်သံလၢအနးတခါန့ၣ် မ့ၢ်ဝဲဒၣ်တၢ်ပျၢ်ထီ, ပှၤအၢဖိတဂၤလၢ အၢလၢပှၤရိမ့ၤဖိ ဘၣ်သးစံၣ်ညီၣ်ဝဲလၢအနးကတၢၢ်န့ၣ် အဝဲသ့ၣ်သူဝဲဒၣ်တၢ်ပျၢ်ထီတခါအံၤ, ဒီးတၢ်ပျၢ်ထီန့ၣ် မ့ၢ်တၢ်တခါလၢ နၤယၤပှၤပတတူၢ်ဘၣ်ဘၣ်သနာ်က့ဟီန့ၣ်န့ၣ် ဒ်သိးပထံၣ်ဒီးပလၢၢ်ဘၣ်အသိးန့ၣ် ကမ့ၢ်ဝဲတၢ်တခါလၢအဆါဒီးအနးဒိၣ်မး. ဘၣ်မနုၤအဃိလဲၣ်, နကစၢ်ဒၣ်ဝဲနမိၢ်ပၢ်ဒီတဂၤ ဘၣ်တၢ်ဘျးလီၤကစဲးနၤ, ဒီးနစုဒီးနခီၣ်န့ၣ် ဘၣ်တၢ်ပျၢ်ထီၣ်နၤတထး လၢထူၣ်စုညါအလိၤ လၢသ့ၣ်အလိၤ, အခီပညီန့ၣ် နမိၢ်ပၢ်န့ၣ်ဆါဖဲန့ၣ်, တုၤဒၣ်လဲာ်လၢ အခီပညီန့ၣ် နသံလၢတၢ်ဆါပူၤလီၤ. ဖဲန့ၣ်အဃိန့ၣ် ပမ့ၢ်ကွၢ်ဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်တၢ်ပျၢ်ထီ, ဒီးပာ်သူၣ်ပာ်သးဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ဒ်အမ့ၢ်ယွၤတဂၤအသိးသနာ်က့န့ၣ် အဝဲဟဲလီၤလၢပှၤကညီဟီၣ်ခိၣ်ဖိကျါဒီး ဟံးန့ၢ်ဝဲဒၣ်ပှၤကညီက့ၢ်ဂီၤလၢလၢပှဲၤပှဲၤ ဒီးတူၢ်ဝဲဒၣ်ဒ်သိးဒီး ပှၤကညီဖံးညၣ်တၢ်တူၢ်ဘၣ်အသိးန့ၣ် အဝဲတူၢ်ဘၣ်ဝဲစ့ၢ်ကီး, ဒီးမ့ၢ်တၢ်တခါလၢအဂီၢ်န့ၣ်နးဒိၣ်မး. သနာ်က့ မ့ၢ်တၢ်တခါလၢအဂီၢ်န့ၣ် နးထဲလဲၣ်နးသနာ်က့န့ၣ် မ့ၢ်တၢ်တခါလၢအဂီၢ်န့ၣ် လၢအဝဲဘၣ်သးမၤဝဲစ့ၢ်ကီးလီၤ. ဘၣ်မနုၤအဃိလဲၣ် မ့ၢ်ဝဲဒၣ်ကျဲတဘိလၢ ယွၤတၢ်စံၣ်ညီၣ်န့ၣ် ကပျိအိၣ်ဖျါထီၣ်သးဖဲန့ၣ်, ဘၣ်မနုၤအဃိလဲၣ် လံာ်စီဆှံတဲဝဲလဲၣ် တၢ်ဒဲးဘးအဘူးအလဲန့ၣ် မ့ၢ်ဝဲဒၣ်တၢ်သံဖဲန့ၣ်, ဒီးယွၤလၢအမ့ၢ်အတီတဂၤန့ၣ် ဒ်သိးဒီး ပှၤလၢအမၤတၢ်ဒဲးဘးကဘၣ်သံအသိးဒီး ကစၢ်ယ့ၣ်ၡူးခရံာ်လၢကဟဲအုၣ်ခီၣ်ပှၤတဂၤန့ၣ် ကဘၣ်တူၢ်ဘၣ်ဝဲဒၣ်တၢ်သံတခါ, မ့ၢ်တၢ်သံတခါလၢနၤဒီးယၤဆိးက့သံယဲန့ၣ်မ့ၢ်ဘၣ်, တၢ်သံတခါလၢပကလီၤဖးဒီးယွၤ, တၢ်သံတခါလၢ ပတထံၣ်ဘၣ်ယွၤနီတဘျီလၢၤဘၣ်. တၢ်လီၤဖးတခါအံၤန့ၣ် မ့ၢ်တၢ်တခါလၢအကီဒိၣ်, မ့ၢ်တၢ်တခါလၢအနးဒိၣ်မး. ဘၣ်မနုၤလဲၣ် ခရံာ်နီၢ်ကစၢ်ဒၣ်ဝဲန့ၣ် ဘၣ်တၢ်ပျၢ်ထီန့ၣ် အဝဲတူၢ်ဝဲတၢ်သံလၢခံဘျီတဘျီ, မ့ၢ်တၢ်သံလၢအကီဒိၣ်မး. ဒီးဖဲန့ၣ် ပသ့ၣ်ညါစ့ၢ်ကီးလီၤ. အမ့ၢ်တၢ်သံကလီၤကလးဘၣ်. ပမ့ၢ်ကွၢ်ဖဲ လံာ်မးသဲ 27, လံာ်မးသဲ 27 မ့ၢ်စးဖး 45 တုၤလၢ 52 န့ၣ် နထံၣ်ဖဲန့ၣ်, တချုးလၢကစၢ်ခရံာ်နီၢ်ကစၢ်ဒၣ်ဝဲ သံဒံးဘၣ်န့ၣ် ဖဲအိၣ်တၢ်ပျၢ်ထီအဆၢကတီၢ်န့ၣ် ပကမၤလိဘၣ်လၢ လံာ်မးသဲ 27:45 တဲဝဲဒၣ်တၢ်လီၤခံးဖဲန့ၣ်, တၢ်လီၤခံးလၢကီၢ်ဒီတဘ့ၣ်အပူၤ, ဒီးကးဒီးဖဲအသံဝံၤအလီၢ်ခံန့ၣ် ပထံၣ်ဘၣ်လၢ ဟီၣ်ခိၣ်သ့ၣ်တဖၣ်ဟူး, ဒီးယဲၢ်ဘျးသဒၢလၢတၢ်လုၢ်လီၢ်ပူၤန့ၣ် သဲးဖး, စးလၢအခိၣ်တုၤလၢခီၣ်ထံး, ဒီးတကးဒံးဘၣ်န့ၣ် ဟီၣ်ခိၣ်ဟူးဖဲန့ၣ်, ဒီးတၢ်လီၤခံးဖဲန့ၣ်, ဒီးလၢၢ်လ့သ့ၣ်တဖၣ်န့ၣ် သဲးဘူၣ်သဲးဖးဖဲန့ၣ်, ဒီးတကးဒံးဘၣ်န့ၣ် ပှၤသွၣ်ခိၣ်သ့ၣ်တဖၣ်န့ၣ် တၢ်အိးထီၣ်သး, ဘၣ်တၢ်အိးထီၣ်, ဒီးပှၤစီဆှံသ့ၣ်တဖၣ်န့ၣ် ဘၣ်တၢ်မၤသမူထီၣ်က့ၤအီၤဖဲန့ၣ်, ဒီးမ့ၢ်ဝဲတၢ်သံတခါလၢ တၢ်ပျၢ်ထီ, ကစၢ်ခရံာ်တၢ်သံတခါအံၤန့ၣ် တမ့ၢ်တၢ်သံလၢကလီၤကလးဘၣ်. ဖဲအဆၢကတီၢ်ဝဲန့ၣ် အဝဲသ့ၣ်ပှၤအါဂၤတနၢ်ပၢၢ်ဘၣ်. သနာ်က့ဖဲပမ့ၢ်က့ၤကွၢ်ဒီးဆိကမိၣ်ဒၣ်က့ၤ လၢလံာ်မးသဲတၢ်ကွဲးဖဲန့ၣ်, တၢ်သံတခါန့ၣ် တၢ်သံတမ့ၢ်ကလီကလး, မ့ၢ်ဝဲဒၣ်ယွၤအဖိခွါနီၢ်ကစၢ်ဒၣ်ဝဲန့ၣ် အတၢ်အုၣ်ခီၣ်က့ၤပှၤကညီဟီၣ်ခိၣ်ဖိ, ဒီးအတၢ်တူၢ်ဘၣ်သ့ၣ်တဖၣ်န့ၣ် မ့ၢ်ဘၣ်အနးထဲလဲၣ်နာ်က့န့ၣ် မ့ၢ်ဝဲဒၣ်တၢ်မၤန့ၣ်လၢနၤယၤအဂီၢ်, နၤယၤအဂီၢ်ဒ်သိးပကန့ၢ်ဘၣ်က့ၤဝဲဒၣ်တၢ်မူအဂီၢ်လီၤ. မ့တမ့ၢ်လၢခရံာ်တူၢ်သံသးလၢပတၢ်ဒဲးဘးအဃိဘၣ်လီၤ. နၤယၤပှၤဒ်ဝဲဒၣ်ကစၢ်ယွၤ အတၢ်ကလုၢ်ကထါစံးဝဲအသိးဒီး ဒ်ကစၢ်ယွၤအတၢ်စံၣ်ညီၣ်အိၣ်ဝဲအသိးဒီး ပှၤလၢအမၤတၢ်ဒဲးဘးဒီး ကဘၣ်သံကိးဂၤဒဲးလီၤန့ၣ်, နၤယၤပှၤန့ၣ် ပတပူၤနီတဂၤဘၣ်. သနာ်က့န့ၣ် မ့ၢ်လၢခရံာ်နီၢ်ကစၢ်ဒၣ်ဝဲ ဒိးတူၢ်သံသး ဟံးန့ၢ်ဝဲဒၣ်တၢ်ဒဲးဟီၣ်ခိၣ်တဘ့ၣ်တၢ်ဒဲးဘးဒီး သံဝဲဒၣ်လၢ အဝဲဒၣ်ဟီၣ်ခိၣ်တဘ့ၣ်တၢ်ဒဲးဘးအဂီၢ် အဃိန့ၣ်ဒီး နၤယၤပှၤပန့ၢ်ဘၣ်တၢ်ခွဲးတၢ်ယာ်လၢပကအိၣ်မူဘၣ်ဝဲဒၣ်. အဃိကစၢ်ခရံာ်နီၢ်ကစၢ်ဒၣ်ဝဲတၢ်သံဖဲန့ၣ် မ့ၢ်နးသနာ်က့န့ၣ် ပသ့ၣ်ညါလၢ မ့ၢ်ဝဲလၢနၤဒီးယၤအဂီၢ်လီၤ. အါစုအါဘျီပကတူၢ်ဘၣ်တၢ်န့ၣ် ဘၣ်သ့ၣ်တမုာ်ဘၣ်, ပကတူၢ်ဘၣ်တၢ်ကီတၢ်ခဲဘၣ်ကကီကခဲလီၤ. သနာ်က့သ့ၣ်နီၣ်လီၤ ကစၢ်ခရံာ်နီၢ်ကစၢ်ဒၣ်ကဘၣ်လဲၤခီဖျိဝဲဒၣ်တဖၣ်အံၤန့ၣ် တမ့ၢ်တၢ်တခါလၢအညီလၢအဂီၢ်ဘၣ်. သနာ်က့န့ၣ် ဒ်အဝဲတူၢ်ဝဲအသိးန့ၣ် ပကဟံးန့ၢ်တၢ်မၤလိ, တကးဒံးဘၣ် ဖဲပမ့ၢ်ဟံးန့ၢ်တၢ်မၤလိဒီး ပကပာ်သူၣ်ပာ်သး လၢခရံာ်တဂၤလၢဒိးသံလၢပဂီၢ်ဒီး ပကအဲၣ်ဆၢက့ၤအီၤ, ဒီးပကစံးဘျုးစံးဖှိၣ်က့ၤအီၤ, ဒီးပကအိၣ်မူက့ၤဒ်တၢ်ဘၣ်အသးန့ၣ် မ်ကမ့ၢ်ဝဲဒၣ်ပတၢ်ပာ်လီၤက့ၤပသးလၢတနံၤညါတက့ၢ်. အဃိမ်ကစၢ်ဆိၣ်ဂ့ၤဘၣ်ကိးဂၤဒဲးတက့ၢ်. တၢ်ဘျုး. ဂ့ၤလံ, အခဲအံၤပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယွၤလၢအတူၢ်ဘၣ်တၢ်နးတၢ်ဖှီၣ်တဂၤ. ဖဲပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤအခါန့ၣ် ပကဘၣ်လဲၤခီဖျိဒီး တၢ်ကီတၢ်ခဲ, တၢ်နးတၢ်ဖှီၣ်, ဒီးတၢ်မၤကွၢ်သ့ၣ်တဖၣ်လီၤ. ဘၣ်ဆၣ်လၢပတၢ်ကီတၢ်ခဲအပူၤ, လၢပတၢ်နးတၢ်ဖှီၣ်အပူၤန့ၣ် ပကဘၣ်ပာ်ဝဲဒၣ် တၢ်ခံမံၤတၢ်ခံထံၣ်လၢပသးပူၤ ဒီးလၢပခိၣ်နူာ်ပူၤန့ၣ်လီၤ. တၢတထံၣ်န့ၣ် ပကဘၣ်သ့ၣ်ညါလၢ ကစၢ်ယ့ၣ်ၡူးခရံာ် တူၢ်ဘၣ်တ့ၢ်တၢ်နးတၢ်ဖှီၣ် ဒိၣ်န့ၢ်ဒံးနၤယၤပဝဲဒၣ်ကိးဂၤဒဲး တူၢ်ဘၣ်ဝဲန့ၣ်လီၤ. ဒီးလၢထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ် စိာ်ဝဲဒၣ်ပတၢ်နးတၢ်ဖှီၣ်သ့ၣ်တဖၣ်, ဒီးလၢထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ်ဝံဝဲဒၣ် ပတၢ်သူၣ်အုးသးအုးသ့ၣ်တဖၣ်လီၤ. ကစၢ်ယ့ၣ်ၡူးခရံာ်တဂၤလၢအတၢ်ဒဲးဘးတအိၣ်နီတဘျီဘၣ်, ကစၢ်ယ့ၣ်ၡူးခရံာ်တဂၤလၢအတၢ်ကမၣ်တအိၣ်နီတဘျီဘၣ်, ကဲထီၣ်ဝဲဒၣ်တၢ်ဒဲးဘးလၢပဂီၢ်, ဒီးသံဝဲဒၣ်လၢနၤယၤပဝဲဒၣ်ကိးဂၤဒဲးအဂီၢ်လီၤ. ဒီးခံထံၣ်တထံၣ်န့ၣ် ဖဲပဘၣ်လဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်, ဖဲပတူၢ်ဘၣ်တၢ်နးတၢ်ဖှီၣ်အခါန့ၣ် ပကြၢးသ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ် တူၢ်တၢ်နးတၢ်ဖှီၣ်လၢ နၤယၤပဝဲဒၣ်ကိးဂၤဒဲးအဂီၢ် ဒီးသံဝဲဒၣ်လၢပဂီၢ်လီၤ. ကစၢ်ယ့ၣ်ၡူးခရံာ်တူၢ်တၢ်နးတၢ်ဖှီၣ်လၢပဂီၢ်, ဒီးသံဝဲဒၣ်လၢပဂီၢ်န့ၣ် အိၣ်ဒီးအဘူးအလဲန့ၣ်လီၤ. အဘူးအလဲန့ၣ်မ့ၢ်ဝဲဒၣ် တၢ်မူလီၤထူလီၤယိာ်န့ၣ်လီၤ. လၢပဝဲဒၣ်ကိးဂၤဒဲးအဂီၢ်, ဖဲပမုၢ်လၢ်ကွၢ်စိဒၣ်ဆူ တၢ်မူလီၤထူလီၤယိာ်အအိၣ်အခါန့ၣ်, တၢ်ကီတၢ်ခဲ တၢ်နးတၢ်ဖှီၣ်လၢပကဘၣ်ကွၢ်ဆၢၣ်မဲာ် ကဒိၣ်ထဲလဲၣ် ကနးထဲလဲၣ် သနာ်က့န့ၣ် ပကလဲၤခီဖျိဘၣ်ဝဲဒၣ်ညီညီန့ၣ်လီၤ. ဒီးလၢအလီၢ်ခံကတၢၢ်န့ၣ် ပဝဲဒၣ်တဂၤဒီးတဂၤဒီး ပတၢ်လဲၤခီဖျိတဒ်သိးဘၣ်. ဘၣ်သ့ၣ်သ့ၣ် ပကတူၢ်ဘၣ်ဝဲဒၣ်တၢ်နးတၢ်ဖှီၣ် ကဒိၣ်န့ၢ်ပှၤအါဂၤသ့ၣ်သ့ၣ်လီၤ. ကဆှါန့ၢ်ပှၤအါဂၤသ့ၣ်သ့ၣ်လီၤ. ဘၣ်သ့ၣ်သ့ၣ် ပကဘၣ်လဲၤခီဖျိတၢ်ကီတၢ်ခဲ ကအါန့ၢ်ပတံၤသကိးသ့ၣ်သ့ၣ်လီၤ. ကဆှါန့ၢ်ပတံၤသကိးသ့ၣ်သ့ၣ်လီၤ. သနာ်က့န့ၣ် ဖဲပဘၣ်တူၢ်ဘၣ်ဝဲဒၣ်တၢ်နးတၢ်ဖှီၣ်အဒိၣ်အခါ, ဖဲပဘၣ်လဲၤခီဖျိဒီးတၢ်ကီတၢ်ခဲအဒိၣ်အမုၢ်အခါန့ၣ် ထီဘိန့ၣ် ပကဘၣ်စံးဘျုးကစၢ်ယ့ၣ်ၡူးခရံာ်လၢအလုၢ်အလၢ်သးသမူလၢပဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂ့ၤလံ ပတၢ်မၤလိဒုးကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်သရၣ်သမါလၢနီၤလီၤခီလီၤအိၣ်ဘှံးနံၤတၢ်မၤလိ, ဒီးစံးဘျုးဘၣ်နသုကိးနီၢ်ဂၤဒဲးလၢဒိကနၣ်တၢ်မၤလိန့ၣ်လီၤ. တချုးလၢပမၤကတၢၢ်ဘၣ်အခါန့ၣ် ယအဲၣ်ဒိးစံးဘၣ်ယဲ တဲဘၣ်ယဲ Ellen White quotation ဖဲတစဲးဖိ လၢ The Upward Look November 7 သီန့ၣ် ကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့ၢ်လီၤ ပမ့ၢ်ထုးဖးပသးဒီးဟီၣ်ခိၣ်န့ၣ်ဒီး ပကသဂၢၢ်ဘၣ်ဒီးတၢ်တမုာ်တခုၣ်ဘၣ်. သ့ၣ်နီၣ်ထီၣ်ကဒါက့ၤ ခရံာ် လၢအမ့ၢ်ဝဲဒၣ်မူခိၣ်အစီၤပၤ မ့ၢ်ဟဲလီၤတူၢ်တၢ်နးတၢ်ဖှီၣ်လၢပဂီၢ် ဒ်သိးဒီးပဝဲဒၣ်နၤယၤသ့ၣ်တဖၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်ဒီး အလီၢ်အိၣ်ဝဲလၢ ပကကဒိကနၣ်အီၤ ဒီးတူၢ်တၢ်လၢ ပအိၣ်မူလၢဟီၣ်ခိၣ်တဖျၢၣ်အံၤအပူၤန့ၣ်လီၤ. ဖဲပတူၢ်ဘၣ်တၢ်အခါ ပမ့ၢ်ဟဲဆူအအိၣ်န့ၣ်ဒီး အဝဲကမၤမုာ်ပသူၣ်ပသးဒီး ကပၢၤဃာ်ပှၤန့ၣ်လီၤ. စံးတၢ်န့ၣ် ကမၤစၢၤပှၤဒ်သိးဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. တၢ်မၤလိလၢတနွံညါအံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. တၢ်မၤလိတနွံညါအံၤ မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်န့ၣ်တက့ၢ်. တၢ်မၤလိလၢခဲကတနွံန့ၣ် အကဲဝဲဒၣ် ခွါထၢၣ်လွံၢ်ခါတခါ လၢ 2022 အဂီၢ်န့ၣ်လီၤ. အမ့ၢ်ဝဲဒၣ် October, November, December 2022 န့ၣ်လီၤ. ဒီးအခိၣ်တီန့ၣ်မ့ၢ်ဝဲ On Death, Dying and the Future Hope. ပမ့ၢ်ဘၣ်စံးလၢပှၤကညီကျိာ်န့ၣ် ကမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်သံ ဒီးတၢ်မုၢ်လၢ်လၢကဟဲခါဆူညါ. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.